နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤန့ၣ်ဒီး လၢဝ့ၢ်ဘီကီးပူၤနီၤ တၢ်လီၢ်တတီၤ လၢသီခါဖၠါဖးဒိၣ်တဖျၢၣ်အပူၤနီၤ ပပှၤကလုာ်ပှၤကညီနီၤ ပှိၢ်ဖိကၠီၤဖိသ့ၣ်တဖၣ် ပာ်ဖှိၣ်ထီၣ်သးနီၤ မၤဝဲဒၣ် လါခိၣ်ကံစုနီၤ တနီၤကိးလၢကံစုလါခိၣ်နီၤ ကွၢ်ဖဲဘၣ်သးကိးလီၤ အခီပညီဒ်သိးသိးလီၤ မ့ၢ်တၢ်လုၢ်တၢ်လၢ်ဒ်သိးသိးတခါဃီလီၤ. နီၤ အဃိသတးဒီးန့ၣ်ဒီး တနံၤညါအံၤခီန့ၣ်နီၤ မ့မ့ၢ်လၢတၢ်ကံစုကဒဲကဒဲနီၤ ထဲပှၤကူဖိပှၤကညီဖိမၤဝဲဒၣ်လဲၤဝဲဒၣ်န့ၣ်ဒီး ကမ့ၢ်တၢ်ယိယိလီၤနီၤ ပထံၣ်ဘၣ်ဒ်န့ၣ်ကိးနံၣ်ဒဲး ဘၣ်ဆၣ်သနာ်က့နီၤ တၢ်တနံၤညါအံၤန့ၣ် လီၤဆီဖးဒိၣ်ညါနီၤ ခီဖျိလၢကီၢ်ကၠီၣ်တဲၣ်နီၤ ပှၤဂဲၤထံဂ့ၢ်ကီၢ်ဂ့ၢ်အမံၤဟူသၣ်ဒိၣ်တဂၤ အဝဲလဲၤပၣ်ဃုာ်ပၣ်ဂီၢ်လၢပှၤကျါစ့ၢ်ကီးနီၤ တၢ်တဂၤဒ်ဒီး ယဆိကမိၣ်သး ယကိးထီၣ်အမံၤ ယယၢၤထီၣ်အီၤထဲအံၤဒုး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်လီၤ. ပှၤဝဲန့ၣ်မ့ၢ်ဝဲဒၣ် Move Forward Party အခိၣ်နီၤ ပကိးဝဲဒၣ်အမံၤလၢ ဖိထၣ် လိမ်းကရၢၣ်ရတ် န့ၣ်လီၤ. ကဲ တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ thairath.co.th အဝဲပကကိးညီလၢ Thairath Online အတၢ်ကစီၣ်န့ၣ်လီၤ. အဝဲကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤ ဖဲ 27 ဂီၤ 2023 တၢ်ဆၢကတီၢ်မုၢ်ဃ့ၢ်လီၤ 2 နၣ်ရံၣ် 19 ပနံး အတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် แหกรี๊ด พิธา สวมชุดชาติพันธุ์ ประกาศขอเป็นนักการเมืองคนแรกสู้เพื่อชนเผ่า နီၤ တဲဝဲဒၣ်လၢတၢ်လၢ กรี๊ด န့ၣ် အခီပညီန့ၣ် ဟဲလံ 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 အံ ဖိထၣ်ဟဲလံ ကန့ၣ် ကမၣ်လံအသုတၢ်အံၤ ခဲကီး ယမၤထီၣ်ယစုယခီၣ်ယန့ၣ်ဒီး ပှၤလၢအဖၠးတဲာ် video မုာ်အိၣ်ကးတနီၤဒီး ကလဲၤမၤလီၤနံၤကဒီးယၤတၢ်အံၤ กรี๊ด န့ၣ် အခီပညီဒ်န့ၣ်မ့ၢ်နီၤ တဲဝဲဒၣ်ဖိထၣ်တနံၤညါအံၤနီၤ ကးထီၣ်ဝဲဒၣ်ဆ့ကညီန့ၣ်ဒီးပှၤအံၤ တဲဝဲဒၣ်ပှၤကညီဖိသ့ၣ်တဖၣ်န့ၣ် กรี๊ด ကိးပသူမးလီၤ တဲဝဲဒၣ် ဒီးတဲဝဲဒၣ်လၢမူးအဝဲဒၣ်အပူၤတဘျီညါအံၤန့ၣ် ဖိထၣ်အတၢ်ကတိၤနီၤ တနီၤအကျါန့ၣ်ဒီး အဝဲတဲဝဲဒၣ်သးကမ့ၢ် ပှၤမၤထံဂ့ၢ်ကီၢ်ဂ့ၢ်တဂၤနီၤ လၢဂုာ်ကျဲးစၢး လၢကလုာ်ဒူၣ်လၢကီၢ်ကၠီၣ်တဲၣ်သ့ၣ်တဖၣ်အဂီၢ်န့ၣ်လီၤ. အတၢ်ကတိၤဝဲဒုးမုာ်သူၣ်ဒုးမုာ်သးဝဲဒၣ်နီၤ ပှၤလၢအလဲၤလါခိၣ်ကံစုတဘျီညါအံၤနီၤ လၢအနၢ်ဟူဘၣ်ဝဲဒၣ်တၢ်ဂ့ၢ်တခါန့ၣ်ဒီး မုာ်သူၣ်မုာ်သးဒိၣ်မးနီၤ မၤဘၣ်သးဆါမးနီၤ ဖျိးလီၤဝဲဒၣ်ကၢ်နီၤ ဘၣ်တဘၣ်သ့ၣ်ညါဘၣ် တၢ်အံၤတဲတဘၣ်ဝဲကဟးဂီၤဒီးပူ အကျိာ်ဒီးတၢ်အံၤ OK တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤနီၤ တဲဝဲဒၣ်လၢကလုာ်ဒူၣ်သ့ၣ်တဖၣ်န့ၣ် กรี๊ด မးလီၤ တဲဝဲဒၣ်ဖဲဖိထၣ်နီၤ အဝဲဒၣ်လဲၤဝဲလၢလါခိၣ်ကံစုနီၤ လၢပပှၤကလုာ်ပှၤကညီ ဒုးအိၣ်ထီၣ်ဝဲဒၣ်တဘျီညါအံၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ ဖဲ 27 ဂီၤ 2023 နီၤ တၢ်လီၢ်လၢသီခါဖၠါတဖျၢၣ် ကိးဝဲဒၣ်အမံၤလၢ วัดพระยาสุรินทร์ နီၤ အိၣ်ဝဲဒၣ်လၢဝ့ၢ်ဘီကီးအပူၤ တဲဝဲဒၣ်လၢသီခါဖၠါတဖျၢၣ်အပူၤတနံၤညါအံၤန့ၣ်ဒီး ယိၤကိးဝဲဒၣ်လၢခုခါ နီၤ ကဖဲကဖီ နီၤ ခီဖျိလၢပှၤကူဖိပှၤကညီဖိ နီၤ ပှၤပှိၢ်ဖိပှၤစှီၤဖိသ့ၣ်တဖၣ်ဒီး လဲၤပာ်ဖှိၣ်ထီၣ်သးဂီၢ်မုၢ်ဂီၢ်ပၤလီၤ. နီၤ ဟဲလၢတၢ်လီၢ်အါပူၤအါတီၤ နီၤ ဟဲလၢတၢ်လီၢ်အါပူၤအါတီၤ တနီၤနီၤဒီးအိၣ်လၢမဲဆီးလဲၤဒီးအိၣ်က့ၤ နီၤ ပှၤလၢ ပှၤကညီဖိလၢအမၤတၢ်လၢဝ့ၢ်ဘီကီးလၢဘူးဘူးဖဲန့ၣ်သ့ၣ်တဖၣ်ဒီး လဲၤသကိးဝဲဒၣ်က့ၤ နီၤ လဲၤသကိးမၤဝဲဒၣ်န့ၣ် တဲဝဲဒၣ်ဂီၢ်မုၢ်ဒီးဂီၢ်ပၤလီၤ. တၢ်ကစီၣ်ကွဲးဝဲဒၣ်ဒ်န့ၣ် နီၤ ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် လဲၤဝဲဒၣ်ဝံၤဘျီန့ၣ်ဒီး အဝဲတုၤမ့ၢ်လၢတၢ်ဆၢကတီၢ်ဘၣ် နီၤ လၢဖိထၣ် လိမ်းကရၢၣ်ရတ် Move Forward Party အခိၣ်တဂၤအံၤန့ၣ် နီၤ လဲၤဝဲဒၣ်လၢတၢ်မၤဝဲဒၣ်လါခိၣ်ကံစု တဘျီညါအံၤစ့ၢ်ကီး ဒီးဖဲအဝဲဒၣ်ဖိထၣ်လဲၤဝဲဒၣ်အဆၢကတီၢ်ခါန့ၣ် တဲဝဲဒၣ်ပှၤကညီဖိသ့ၣ်တဖၣ်န့ၣ် နီၤ အိၣ်ခိးတူၢ်လိာ်မၤခိၣ်လၢခံကပၤလၢကျဲနီၤ အိးဟူထီၣ်ဃာ်ဝဲဒၣ်ကျဲ ဒ်သိးဒီးဖိထၣ်ကဟဲအဂီၢ်နီၤ ဒီးလၢခံကပၤန့ၣ် နီၤ အိၣ်ဝဲဒၣ်ပှၤကူဖိပှၤကညီဖိပှိၢ်ဖိစှီၤဖိသ့ၣ်တဖၣ် အိၣ်ခိးတၢ်ပှဲၤမးဒီးတၢ်မဲာ်မုာ်တၢ်နါဆၢ နီၤ တၢ်နံၤကမှံတၢ်သူၣ်ခုတၢ်သးခုန့ၣ်လီၤ. နီၤ တဂၤဂၤန့ၣ် မၤထီၣ်မၤဒၣ် camera ဂၤဖျၢၣ်ဂၤဖျၢၣ်ဂၤဖျၢၣ် နီၤ ပှၤလၢ camera အိၣ်ခံဖျၢၣ်န့ၣ် မၤထီၣ်ခံဖျၢၣ် နီၤ ဒိသကိးမၤတၢ်ဂီၤပြးပြးပြးကလာ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးပှၤလၢအဟဲဝဲဒၣ် လၢလါခိၣ်ကံစုတဘျီညါအံၤ နီၤ မ့ၢ်ဖိထၣ်ဒ်ဟဲလီၤတံၢ်လံ နီၤ ဖိထၣ် လိမ်းကရၢၣ်ရတ် ဝံၤဘျီန့ၣ်ဒီး အဝဲဒၣ်ပှၤကညီ အဘျီၣ်ကရူၢ်ကိးဝဲဒၣ်မံၤလၢ မၤနိ ခံရံဖူဝဒိၣ် သနာ်က့ အဝဲလဲၤဝဲဒၣ်စ့ၢ်ကီးနီၤ ဒီး คลองสามวา အဘျီၣ်ကရူၢ်ခၢၣ်စးသနာ်က့ လဲၤဝဲဒၣ်လၢတၢ်တဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ်နီၤ ဝံၤဘျီန့ၣ်ဒီးအဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်တထီဘၣ်နီၤ ကွဲးဝဲဒၣ်ဖုၣ်ကိာ်ဖိလီၤ. တဲဝဲဒၣ်ဖဲလၢ พิธา ลิ้มเจริญรัตน์ နီၤ လဲၤခီ ခါထီၣ်ဝဲဒၣ်အခီၣ်နုာ်လီၤဝဲဒၣ် လၢလါခူးကံစု တၢ်မၤဝဲဒၣ်လၢသီခါဖၠၣ်ကရၢၢ်ပူၤတဘျီညါအံၤန့ၣ် တဲဝဲဒၣ်ထဲန့ၣ်လီၤနၤ နီၤ ပှၤကညီမုၣ်ဖိဧါ မ့ၢ်ပိာ်ခွါသ့ၣ်ညါဘၣ် ဆိကမိၣ်ပှၤပိာ်မုၣ်ဒီးကကိးသီၣ်ဒိတစဲးဖိနၤ နီၤ ကရံသကိးမၤဝဲဒၣ်ထံၣ်န့ၣ် ပှၤတဲဝဲဒၣ်သီၣ်မးကထုးဃီလီၤ. နီၤ ဒီးမုၣ်ဒီးခွါန့ၣ်နီၤ ကိးဝဲဒၣ်ထံၣ်န့ၣ် ကိးပသူတူၢ်လိာ်ဝဲဒၣ်မးနီၤ ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ဖံထါ ခီပညီဖံထါ မၤလၢဖံထါဆူၣ်ဆူၣ်အကန့ၣ်မးနီၤ တူၢ်လိာ်ဝဲဒၣ် ဖံထါ နီၤ ဒီးဖဲန့ၣ်အဆၢကတီၢ်ခါန့ၣ်ဒီး ပကတဲတ့ၢ်မးလၢအဝဲဒၣ်ဒီးဘၣ်တၢ်ကတီၤန့ၢ်အီၤ လီၢ်ဆ့ၣ်နီၤဒ်သိးဒီးကဆ့ၣ်နီၤဘၣ်ဝဲဒၣ် ဒီးဖဲန့ၣ်န့ၣ်ဒီး မ့ၢ်တဲလိာ်ပှၤမံၤဟူသၣ်ဟူန့ၣ် အိၣ်တဘျုးဂၤညါ နီၤ สุรพล กองจันทึก ဒီးအဝဲပာ်က့ၤ လဲၤဝဲဒၣ်လၢတၢ်တဘျီညါက့ၤနီၤ အဝဲဒၣ်မ့ၢ်ဝဲဒၣ် တၢ်လုၢ်တၢ်လၢ်အတၢ်ရ့လိာ်မုာ်လိာ် နီၤ ပှၤခိၣ်ဖးဒိၣ်တဂၤစ့ၢ်ကီး နီၤ အဝဲဒၣ်ပာ်ဝဲဒၣ်လၢပှၤကျါ လၢတၢ်တဘျီညါအံၤစ့ၢ်ကီးန့ၣ်လီၤ. နီၤ ဒီးမိၢ်ပှဲၤသ့ၣ်တဖၣ်န့ၣ်ဒီးအိၣ်ဒီးတၢ်ရဲၣ်တၢ်ကျဲၤဖဲန့ၣ်န့ၣ် တဘျုးမျိုးညါ ဒီးတၢ်ဆၢကတီၢ်လၢပှၤဟ့ၣ်စ့ၢ်ကီးဝဲဒၣ်ဖံထါ နီၤ ลิ้มเจริญรัตน์ လၢအဝဲဒၣ်ကစံးကတိၤဘၣ်တၢ် နီၤ ဒီးတၢ်ကတိၤအကျါန့ၣ် အဝဲတဲဝဲဒၣ်ဒ်အံၤလၢယိၤကျိာ် နီၤ တဲဝဲဒၣ် เป็นเกียรติที่ได้มาร่วมประเพณีผูกข้อมือของทุกคน နီၤ တဲဝဲဒၣ် သးသူၣ်ခုသးခုဒိၣ်မး နီၤ ဒီးသးပာ်ကဖၢလၢသးသး နီၤ ခီပညီန့ၣ် အဲၣ်ဒိးတဲဝဲဒၣ်တၢ်လၢ เป็นเกียรติ အခီပညီ ပှၤပာ်လုၢ်ပာ်ပှ့ၤပှၤဟ့ၣ်လၤကပီၤယၤ နီၤ လၢယကဟဲဘၣ်လၢမိၢ်အဝဲအံၤအပူၤန့ၣ် အဃိသတးဒီးန့ၣ်ဒီးသး သူၣ်ခုသးခုဒိၣ်မး နီၤ လၢသုတၢ် ကံစုတဘျီညါအံၤ အမူးတဘျီညါအံၤ လၢသးဟဲဘၣ်ဃိသးသးခုဒိၣ်မးန့ၣ်လီၤ. အဝဲအံၤန့ၣ် တဲဝဲဒၣ် နီၤ တန့ၢ်ကွဲဘၣ်ကလၤဒံးဘၣ် ဘၣ်ဆၣ်သနာ်က့ တဲဝဲဒၣ်သးကလၤန့ၣ် နီၤ တုၤမ့ၢ်လၢသးထံၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် တၢ်အဲၣ်ဘၣ်သး တၢ်တူၢ်လိာ်သးန့ၣ် သးကလၤန့ၣ် တလိၣ်ကွဲလၢၤဘၣ် တဲဝဲဒၣ် ဟဲက့ၤ direct တပျၢ်ဃီလီၤ တဲဝဲဒၣ်ဒ်န့ၣ် ပှၤဝဲဒၣ်တဲတၢ်သ့နၤ နီၤ ပှၤအတၢ်ကတိၤန့ၣ် ဘၣ်ပှၤသူၣ်ဘၣ်ပှၤသးဂ့ၤမး နီၤ မုၣ်ကနီၤဖိသ့ၣ်တဖၣ်ကိးပသူဒီးလံနၤ နီၤ ကိးပသူတမ့ၢ်လၢနီၢ်ကံၣ်ဘၣ်မး နီၤ မ့မ့ၢ်ယဲဒၣ်ဒုးပှၤကကိးပသူလၢကနီၢ်ကံၣ်ယၤ ဘၣ်ဆၣ်န့ၣ် အဝဲန့ၣ် ပှၤကိးပသူလၢတၢ်သးခုဒီး နီၤ တဲဝဲဒၣ်တလိၣ်ကွဲကလၤဘၣ် သးကလၤဟးက့ၤဘၣ်စၢၤလံ တဲဝဲဒၣ်ဒ်န့ၣ် ဒီးစံးကဒီးဝဲဒၣ် တဲဝဲဒၣ် လၢယိၤကျိာ်ကွဲးဝဲဒၣ် วันนี้ได้ทำงานการเมือง ก็ได้ศึกษาประเพณีของชาวกะเหรี่ยงชาติพันธุ์ไปมาหลายพื้นที่ แต่ความรู้สึกไม่แตกต่างกัน တဲဝဲဒၣ် နီၤ သးမၤဘၣ်ဃးဒီးထံဂ့ၢ်ကီၢ်ဂ့ၢ်သးဟဲနုာ်လီၤ နီၤ မၤဝဲဒၣ်ထံဂ့ၢ်ကီၢ်ဂ့ၢ်အံၤန့ၣ် သးဃုသ့ၣ်ညါစ့ၢ်ကီးကလုာ်ဒူၣ်ပှၤကညီ နီၤ အတၢ်လုၢ်တၢ်လၢ်သ့ၣ်တဖၣ် နီၤ လၢတၢ်လီၢ်အါပူၤအါတီၤ တဲဝဲဒၣ် နီၤ အဃိသတးဒီးန့ၣ်ဒီး လၢတၢ်လီၢ်အါပူၤအါတီၤလၢသးလဲၤဘၣ်န့ၣ် နီၤ တၢ်လုၢ်တၢ်လၢ်လၢအဂ့ၤအဝါတခါအံၤန့ၣ် တလီၤဆီလိာ်အသးဘၣ် နီၤ အခီပညီန့ၣ် ဂ့ၤဝါဒ်သိးသိးလၢတၢ်လီၢ်ကိးတီၤဒဲးလီၤ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ပှၤလၢသ့စံးသ့ကတိၤ နီၤ ပှၤကနၣ်န့ၣ် ဘၣ်ပှၤသူၣ်ဘၣ်ပှၤသး မုာ်ဂ့ၤမး တဲဝဲဒၣ်ဒ်န့ၣ် နီၤ ဝံၤဘျီန့ၣ်ဒီးတကးဒံးဘၣ် နီၤ အဝဲစံးကဒီးဝဲဒၣ်စ့ၢ်ကီးလၢတၢ်ကတိၤအါထံၣ်အမီအကျါန့ၣ် နီၤ အဝဲတဲဝဲဒၣ်ဒ်အံၤ နီၤ ပှၤကညီ အလုၢ်အပှ့ၤန့ၣ် နီၤ အိၣ်ဝဲဒၣ်လၢသးသူၣ်ကံၢ်သးသးလဲအပူၤထီဘိလီၤ. နီၤ ယိၤကွဲးဝဲဒၣ် คุณค่าของชาวกะเหรี่ยง อยู่ในใจของผมเสมอ ของตนเองเสมอ နီၤ ပှၤကညီန့ၣ် နီၤ အတၢ်လုၢ်အပှ့ၤလၢအဂ့ၤအဝါသ့ၣ်တဖၣ်န့ၣ် အိၣ်လၢသးသူၣ်ကံၢ်သးသးလဲပူၤထီဘိလီၤ. ဒီးတနံၤညါအံၤစ့ၢ်ကီး တဲဝဲဒၣ် ပထံၣ်ဘၣ်လၢပပှၤကလုာ်ပှၤကညီဖိသ့ၣ်တဖၣ်န့ၣ်ဒီး ကူထီၣ်ဝဲဒၣ်ဆ့ကညီ ကၤထီၣ်ဝဲဒၣ်ဆ့ကညီ ဒီးစံးကဒီးဝဲဒၣ်ဆ့ကညီန့ၣ် နီၤ မ့ၢ်ဆ့ကညီတခါ နီၤ မ့ၢ်ဆ့ကၤတခါ လၢအမဲာ်ညါ ဒီးအလီၢ်ခံ နကၤအီၤသ့ခံကပၤလၢာ် နီၤ အခီပညီန့ၣ်ဒီး နဘျံးလၢအဝဲပာ်ဒီးနကၤသ့ နဘျံးလၢအဝဲပာ်ဒီးနကၤသ့ နီၤ မ့မ့ၢ်ကီၤလၤဝါဆ့ကၤဒ်အံၤ နဘျံးလၢအဝဲပာ်နကၤလီၤ ပှၤနံၤဘၣ်ဝဲနၤကထြုးကထြုးလၢ် နီၤ ဘၣ်ဆၣ်ဒီး မ့မ့ၢ်ဆ့ပှၤကညီန့ၣ် တဲဝဲဒၣ် အမဲာ်ညါဒ်န့ၣ် အလီၢ်ခံဒ်န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢအဝဲအံၤ နီၤ မ့ၢ်တၢ်တီတၢ်လိၤတခါ မဲာ်ညါပျီပျီ လီၢ်ခံပျီပျီလီၤ. အကံၣ်တအိၣ်အကွဲၤတအိၣ်ဘၣ်, တမ့ၢ်မဲာ်ညါတမံၤ လီၢ်ခံတမံၤအီၤဒ်သိးဒီးပှၤ တဒူၣ်ဒူၣ်တနီၤနီၤတကျးကျးဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်လၢသးအၢၣ်လီၤ လၢသးကမ့ၢ်ဝဲဒၣ်ပှၤကိးနီၢ်ဂၤဒဲး အပှၤမၤတၢ်တဂၤ ဒီးသးကအိၣ်စ့ၢ်ကီးဝဲဒၣ်လၢပှၤကူၣ်ဖိပှၤကညီဖိသ့ၣ်တဖၣ် ကလုာ်ဒူၣ်သ့ၣ်တဖၣ်တကပၤထီဘိန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ် และจะย้ำว่าจะไม่สร้างความเกลียดชังให้พวกท่านแน่นอน ဒီးသးအၢၣ်လီၤသုဖဲဖဲအံၤ တဲဝဲဒၣ် သးတဒုးကဲထီၣ်သု ခီပညီလၢသးနီၢ်ကစၢ်ဒၣ်ဝဲန့ၣ် သးတဒုးကဲထီၣ် သးတဒုးသူၣ်ဟးဂီၤသးဟးဂီၤသု ခီဖျိလၢသးဃိနီတဘျီဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် တၢ်ကစီၣ်ကွဲးဝဲဒၣ်တစှၤခါဘၣ်. အဝဲဒၣ် พิธา ลิ้มเจริญรัตน์ အတၢ်လဲၤဝဲဒၣ်လၢလါခိၣ်ကံစု လၢတၢ်တဘျီညါအံၤန့ၣ် ယဲဒၣ်ဒီးယအိၣ်လၢမဲၢ်ဆီး ယလဲၤတတုၤဘၣ်, ဒီးယထံၣ်ပှၤဒိလီၤ video ပှၤ live လီၤ video ထံၣ်န့ၣ် ဒီဒူၣ်ဒီထၢဒီး ယဆိကမိၣ်ယမ့ၢ်ဟံးန့ၢ်ပှၤ video ဒီးယမ့ၢ်ဟဲဖီၣ်လီၤ မ့ၢ်အဖျါတဂ့ၤဘၣ်ခီ အဃိသတးဒီးန့ၣ်ဒီး ယဆိကမိၣ်ယကဟးဃုကွၢ်တၢ်ဂီၤ လၢ internet ပူၤ ပူၤဘ့ၣ်ပူၤဘ့ၣ်ဒီး ယကဟဲကျးထီၣ်ပၠးကွၢ် ဒုးကွၢ်ကွၢ်တမူတကိးသ့ၣ်တဖၣ် ဘၣ်ဆၣ်နာ်က့ဒီး တၢ်ဂ့ၢ်လၢအရ့ဒိၣ်ရ့ဒိၣ်ဒီး ဒ်သိးဒီးယတဲပၠးသုဖဲမုၢ်ကၢၤန့ၣ်လီၤ. ပှၤတူၢ်လိာ်အီၤဂ့ၤမး လၢတၢ်အဝဲဒၣ်မၤလါခိၣ်ကံစုတဘျီညါအံၤ လၢသီခါဖၠၣ်ကိးဝဲဒၣ်မံၤလၢ วัดพระยาสุเรนทร์ န့ၣ် ဒီးအဝဲဒၣ်အိၣ်ဒီးအတၢ်စံးတၢ်ကတိၤဖဲယတဲပၠးဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်မူကီၢ်န့ၣ်လီၤ. မ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ် ဒုးမုာ်သူၣ်မုာ်သးဝဲဒၣ် ပှၤလၢအနၢ်ဟူဘၣ်တၢ်သ့ၣ်တဖၣ် ပထံၣ်ဘၣ်စ့ၢ်ကီးလၢအဝဲဒၣ် ช่องเจ็ดสี န့ၣ် အဝဲအပတီၢ်တုၤလၢ live လီၤဝဲဒၣ် ဖံထါအတၢ်ဟဲနုာ်လီၤလၢလါခိၣ်ကံစုတဘျီညါအံၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤဂဲၤထံဂ့ၢ်ကီၢ်ဂ့ၢ် နီၢ်ကီၢ်ပှၤဝဲန့ၣ် မ့ၢ်တတပျးအသးဘၣ် ကီၢ်ကၠီၣ်တဲၣ်မ့ၢ်တအိၣ်ဒီးအတၢ်ဘျၢလၢက့ၣ်က့ၣ်ကိၢ်ကိၢ်ဖးထီဖးယွဲယီၤတလၢဘျါဘၢဒ်အံၤဘၣ်န့ၣ် ပှၤဝဲန့ၣ် ကကဲထီၣ်ဘၣ်ကီၢ်ခိၣ်လီၤတံၢ်လီၤဆဲး ဘၣ်ဆၣ်နာ်က့ဒီး ခီဖျိလၢတၢ်ဒ်န့ၣ်အိၣ်အဃိသတးဒီးန့ၣ်ဒီး အဝဲတပျးအသးတကဲထီၣ်ဘၣ်ကီၢ်ခိၣ်လၢၤဘၣ်န့ၣ်လီၤ. ဘၣ်ဆၣ်နာ်က့ဒီး အဝဲတဲဝဲသးသးတဆံးဘၣ် သးသးတဆံးဘၣ် တဘျီညါအံၤ ပှၤဃုထၢသး သးန့ၢ်ဘျီၣ်ကရူၢ်ခဲလၢာ် 151 ဂၤ ဆူမဲာ်ညါတဝီ သးကမၤအါန့ၢ်အလီၢ်ဒံး မ့ၢ်သ့မ့ၢ်ဘၣ်န့ၣ် တဲဝဲဒၣ်ဃုထၢသးတထံၣ် ဃုထၢတုၤလၢသးတဘၣ် အဆၢသၢအီၣ် party လၢအဂၤလၢၤဘၣ် ဘၣ်မနုၤအဃိသတးလဲၣ် ခီဖျိလၢ 151 ဂၤန့ၣ်ဒီး အတယၢဘၣ်န့ၣ် တယၢဘၣ်အဃိသတးဒီးန့ၣ် ကဘၣ်ဃု party လၢအဂၤဟဲမၤသကိးတၢ်ဒ်သိးဒီး ကလုၢ်န့ၣ်ကယၢအဂီၢ် အအံၤန့ၣ် ဃုဝဲဒၣ် party ဃီဖုလံန့ၣ် အတယၢဒံးဘၣ် မၤတၢ်တနၢၤဒံးဘၣ် တဲဝဲဒၣ်ခါဆူညါတဘျီ ဃုထၢစၢၤသး ဒ်သိးဒီးသးကမၤနၢၤတၢ်လၢာ်လၢာ်ဆ့ဆ့တက့ၢ်. ပှၤဝဲဒၣ်မ့ၢ်လၢပယီၤအဂီၢ်ဒီး အဝဲဒၣ်ပယီၤတသဘီကၢ်ဘၣ် ဒီးပှၤလၢအဲၣ်ဘၣ်ပယီၤသ့ၣ်တဖၣ်နာ်က့ တၢ်တကဲအီၤဘၣ်. အဝဲန့ၣ်ဒီးမ့ၢ်ဝဲဒၣ် လါခိၣ်ကံစုအတၢ်ကစီၣ် ကံစုလါခိၣ်အတၢ်ကစီၣ်လၢဝ့ၢ်ဘီကီးပူၤ ဖံထါ လံကရၢဒၣ် လဲၤဝဲဒၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.